ကဲ, ဂီၤနံၤဟါနၤလၢအဂ့ၤ သမူသကိးသ့ၣ်, အဝဲတနံၤညါအံၤန့ၣ်မ့ၢ်ဝဲဒၣ် အဝဲ ဟီၣ်ခိၣ်ဒီဖျၢၣ်သရၣ်သမါအမုၢ်နံၤ, ကၠိသရၣ်အမုၢ်နံၤအဃိသတးန့ၣ် အဝဲ ကဲဒိးပာ်လုၢ်ပာ်ပှ့ၤဒီး စံးကတိၤက့ၤဝဲဒၣ်ကၠိသရၣ်အဂ့ၢ်တစဲးဖိ လၢယမၤလိဘၣ်တၢ်လၢအစုပူၤသ့ၣ်တဖၣ်န့ၣ်လီၤ. ဒီးယကၠိသရၣ်ဒုးအိၣ်တဘျုးဂၤညါ, ကအိၣ်လၢအဆံဆံလၢအကယၤလံ. ဘၣ်ဆၣ်ဒီးလၢအဆံမ့ၢ်ဂ့ၤ အကယၤမ့ၢ်ဂ့ၤန့ၣ် အဝဲပှၤလၢယမၤလိန့ၢ်တၢ်လီၤလီၤဆီဆီလၢအအိၣ်န့ၣ်အိၣ်ဝဲဒၣ်ယဲၢ်ဂၤ, ဒီးယအဲၣ်ဒိးစံးပတြၢၤက့ၤအီၤ, ဒီးယအဲၣ်ဒိးပာ်လုၢ်ပာ်ပှ့ၤက့ၤအီၤ, ဒီးယအဲၣ်ဒိးတဲက့ၤအဂ့ၢ်အကျိၤတစဲးန့ၣ်လီၤ. ဒီးယဆိကမိၣ်သး ယထီၣ်ကၠိန့ၣ်အိၣ်ဝဲဒၣ် ကျိအီၤနွံတီၤဝံၤ လီၤတံၢ်က့ၤဃုတီၤ, ထီၣ်လၢနွံတီၤဘၣ်က့ၤလီၤတံၢ်လၢဃုတီၤဒီး တယါတဘၣ်ဘၣ်. ထီၣ်ကၢၢ်အ့ကူထံဒီးတသ့ၣ်ညါလၢထီၣ်ကၢၢ်, ဆံၣ်ဆါဒီးတသ့ၣ်ညါလၢလိၣ်လီၤဖျီၣ်ခံ, အီၣ်မ့ၤဒီးတနီၣ်ဘၣ်လၢသ့စု, အန့ၣ်ဘျီဒီး တဘျီတခီၣ်ဒီးခိၣ်ခံခိၣ်လာ်ရၣ်တမါ, နာ်က့ဒီးယပာ်လုၢ်ပာ်ပှ့ၤဝဲယသရၣ်န့ၣ် လၢယတၢ်လဲၤခီဖျိန့ၣ်အိၣ်ဝဲဒၣ်ယဲၢ်ဂၤန့ၣ်လီၤ. ယဲၢ်ဂၤစံးဒၣ်န့ၣ် တမ့ၢ်လၢပှၤကညီနီၣ်ဂံၢ်ယဲၢ်ဂၤဘၣ်. မ့ၢ်ဝဲဒၣ်ယသရၣ်ယဲၢ်ကလုာ်လၢယပာ်လုၢ်ပာ်ပှ့ၤအီၤ, ဒီးအဝဲန့ၣ် အိၣ်စ့ၢ်ကီးဒီး အဝဲပကတဲလၢ သရၣ်ဒုးကအိၣ်ဝဲကလုာ်ကလုာ်မျိုးမျိုးလီၤ. ဘၣ်ဆၣ်နာ်လၢယဂီၢ်န့ၣ် အဝဲတၢ်လၢယအဲၣ်ဒိးတဲန့ၣ် ယသရၣ်ယဲၢ်ဂၤလၢယတသးပ့ၤနီၣ်န့ၣ် ပှၤတၢတဂၤန့ၣ်မ့ၢ်မတၤလဲၣ်. ပှၤတၢတဂၤန့ၣ်မ့ၢ်ပှၤလၢအဟ့ၣ်ကူၣ်ယၤ, ပှၤတၢတဂၤန့ၣ်မ့ၢ်ပှၤလၢအဟ့ၣ်ကူၣ်ယၤလီၤ. ဘၣ်တဘၣ်ဒီးဟ့ၣ်ကူၣ်လီၤ. အဝဲန့ၣ်န့ၣ် ယသရၣ်တၢတဂၤ, ဒီးယသရၣ်ခံဂၤတဂၤန့ၣ် မ့ၢ်ပှၤလၢအဒုးဒွဲၣ်နၤလီၤ, အဒုးဒွဲၣ်ယၤလီၤ. တၢ်လၢယအဲၣ်ဒိးတဲန့ၣ် နၤနၤပှၤပှၤန့ၣ် ပဘၣ်တၢ်ဒုးဒွဲၣ်ကိးဂၤဒဲးလီၤ. ပှၤတၢပှၤခံဂၤတဂၤန့ၣ် ပှၤလၢအဒုးဒွဲၣ်တၢ်လီၤ, ပှၤလၢအဒုးဒွဲၣ်ယၤလီၤ, ပှၤလၢအဒုးဒွဲၣ်နၤလီၤ. ဒီးပှၤသၢဂၤတဂၤန့ၣ် မ့ၢ်ပှၤလၢအပတြၢၤနၤလီၤ, ပှၤပတြၢၤယၤလီၤ. အဃိသတးန့ၣ်မ့ၢ်ပှၤသၢဂၤတဂၤ, ဒီးပှၤလွံၢ်ဂၤတဂၤန့ၣ် အဝဲမ့ၢ်ပှၤလၢကွၢ်ဒီနၤကန့ၣ်လီၤ. ခီပညီန့ၣ် နတဲတၢ်ဒီး နာ်က့သိၣ်လိနၤလိၤလိၤလီၤ. နာ်က့န့ၣ် နတၢ်ဘၣ်တတဲနၤဘၣ်, တကမၣ်တတဲနၤဘၣ်, အဂ့ၤအီၤဒီးတတဲနၤဘၣ်, အကွၢ်ဒိနၤ, အဝဲန့ၣ်ပှၤလၢအကွၢ်ဒိနၤ. ဒီးပှၤယဲၢ်ဂၤတဂၤခီန့ၣ် ဒီးမ့ၢ်ဒ်လဲၣ်, ပှၤလၢအမၤကဲထီၣ်လိၣ်ထီၣ်က့ၤ နတၢ်လၢအလီၤဟူလီၤပျီသ့ၣ်တဖၣ်, ယသရၣ်န့ၣ်တဂၤန့ၣ် တၢ်လၢအလီၤဟူလီၤပျီသ့ၣ်တဖၣ်န့ၣ် မၤလၢထီၣ်ပှဲၤထီၣ်, ဒီးမၤထီၣ်ဘးန့ၢ်ဝဲဒၣ် တၢ်လၢယဘၣ်မၤအီၤ, အဒိယမၤလံာ်ဟါန့ၣ်တဝံၤဘၣ်, နမၤဝံၤန့ၢ်ယၤ, ဒီးယမၤလံာ်ဟါန့ၣ်တဘၣ်ဘၣ်, မၤဘၣ်န့ၢ်ယၤ, ဒီးယမၤလံာ်ဟါန့ၣ် ယတနၢ်ပၢၢ်ဘၣ်, ဒီးအဝဲရှဲနၢ်ပၢၢ်အါထီၣ်ယၤန့ၣ်လီၤ. ဒီးတၢ်လၢယအဲၣ်ဒိးတဲဝဲဒၣ် ယပာ်လုၢ်ပာ်ပှ့ၤဝဲယကၠိသရၣ်ယဲၢ်ဂၤအံၤန့ၣ် ယဆိကမိၣ်သးပှၤကိးဂၤဒုးကလဲၤခီဖျိဘၣ်ဒီး ကအိၣ်ဃုဂၤတရီနွံဂၤတနီၤ, နယကၠိသရၣ်ယဲၢ်ဂၤန့ၣ် ယအဲၣ်ဒိးတဲန့ၣ်ဒ်လဲၣ်န့ၣ် ပှၤတၢတဂၤန့ၣ်ဟ့ၣ်ကူၣ်လီၤ. အဃိသတးန့ၣ် ပှၤအိၣ်ဝဲအါဒံအါဂၤ, ကၠိသရၣ်အိၣ်ဝဲအါဒံအါဂၤ, တၢ်လၢ အသးဘီၣ်မ့ၢ်ဂ့ၤ အသးစၢ်မ့ၢ်ဂ့ၤမ့ၢ်နီၤ, တၢ်ဘၣ်မ့ၢ်ဂ့ၤ တဘၣ်မ့ၢ်ဂ့ၤန့ၣ် တၢ်မၤဖဲလဲၣ်တခါန့ၣ်ဟ့ၣ်ကူၣ်လီၤ. နကဘၣ်မၤအီၤဒ်အံၤ နကဘၣ်လဲၤအီၤဒ်အံၤ, ကဲထီၣ်ဧါတကဲထီၣ်တသ့ၣ်ညါဘၣ်, အိၣ်ဟ့ၣ်ကူၣ်နၤလီၤ, ဟ့ၣ်ကူၣ်နၤဝံၤဒီးဒ်လီၤ. အဝဲန့ၣ်ပှၤတၢတဂၤလၢယပာ်လုၢ်ပာ်ပှ့ၤအီၤ, ပှၤမ့ၢ်တဟ့ၣ်ကူၣ်ဟ့ၣ်ဖးဘၣ်ဖုးပှၤ, ဒီးပှၤမ့ၢ်တဟ့ၣ်ပှၤတၢ်မံမီၢ်, ပှၤမ့ၢ်တဟ့ၣ်ပှၤတၢ်ထံၣ်ကၠိ, ပှၤမ့ၢ်တဟ့ၣ်ပှၤအဝဲန့ၣ် ဒ်သိးပကကဲထီၣ်ပှၤကၠိဖိလၢပှၤဖံးလိမၤဒိးတၢ်ဒီး ပှၤမ့ၢ်တဟ့ၣ်ကူၣ်ဟ့ၣ်ဖးပှၤဘၣ်န့ၣ် အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးတဲန့ၣ်လီၤ. ယၤဒုး ပှၤဟ့ၣ်ကူၣ်ပှၤတနီၤနီၤန့ၣ် ပှၤမ့ၢ်ဟ့ၣ်ကူၣ်အါတလၢအါလၢ ပှၤတဂၤအံၤလိၣ်သ့လိၣ်ဘၣ်သးန့ၣ် ဟ့ၣ်ကူၣ်ဟ့ၣ်ဖးယၤ ယတတူၢ်လိာ်ဘၣ်. မ့မ့ၢ်ယၤကန့ၣ်န့ၣ် ယတတူၢ်လိာ်ကဒီးဘၣ်. ပှၤဟ့ၣ်ကူၣ်ပှၤအိၣ်အဃိသတးန့ၣ်န့ၣ် ပကဲထီၣ်ပှၤကညီလီၤ. ပှၤဟ့ၣ်ကူၣ်ပှၤအိၣ်အဃိသတးန့ၣ်န့ၣ် ပထီၣ်ဘၣ်ကၠိလီၤ. ပှၤဟ့ၣ်ကူၣ်ပှၤအိၣ်အဃိသတးန့ၣ်န့ၣ် ပကကဲဘၣ်သရၣ် ပကကဲဘၣ်ဝဲန့ၣ် တၢ်တမံၤမံၤမ့ၢ်နီၤ. အဝဲန့ၣ်ခီပညီန့ၣ် ပသရၣ်တၢတဂၤလၢအဝဲန့ၣ်န့ၣ် ပှၤဟ့ၣ်ကူၣ်ဟ့ၣ်ဖးပှၤလီၤ. အဝဲန့ၣ်တၢ်လၢယအဲၣ်ဒိးတဲ, ဒီးပှၤခံဂၤတဂၤလၢယအဲၣ်ဒိးတဲဂၤန့ၣ် ပှၤလၢဒုးဒွဲၣ်နၤ, ပှၤလၢဒုးဒွဲၣ်ယၤ, ဒီးအဝဲ တၢ်လၢပှၤတၢ်ဒုးဒွဲၣ်န့ၣ် အိၣ်ဒၣ်ခီပညီ, ပှၤတနီၤနီၤန့ၣ် တုၤလၢပှၤဒုးဒွဲၣ်မးန့ၣ် မ့ၢ်ဆှါနါဝံသိၣ်ကၢ်သးလီၤ, ဒီးအဝဲန့ၣ် လဲၤဝဲတတုၤလၢ က့ၤဝဲတတုၤလီၤလၢ မ့ၢ်ဆှါနါဝံတနီၤကၢသံလီၤသးတအိၣ်, ဒီးတနီၤနီၤဒီးခီၣ်တၢ်မ့ၢ်ဆှါတဘူၣ်ဘၣ်ဒီး ဟးထီၣ်လၢကၠိန့ၣ်အိၣ်, လၢတၢ်ဖံးတၢ်မၤပူၤ တၢ်တီခိၣ်ရိၣ်မဲပူၤန့ၣ် ဟးထီၣ်အိၣ်လီၤ. ဘၣ်ဆၣ်ဒီးမ့မ့ၢ်ယၤန့ၣ် ပှၤဒုးဒွဲၣ်ပှၤန့ၣ် ဒ်သိးပကဂ့ၤထီၣ်ပတၢ်ဂံၢ်စၢ်အိၣ်ဖဲလဲၣ်, ဒီးပတၢ် အဝဲပတၢ်လီၤတူာ်လီၤကာ်အိၣ်ဖဲလဲၣ်, ဒီးပမဲာ်သူမဲာ်ဂီၤန့ၣ်အိၣ်ဖဲလဲၣ်, အဝဲပှၤမ့ၢ်တဒုးဒွဲၣ်ပှၤန့ၣ် ခီပညီယသ့ၣ်ညါလၢယဂ့ၤထီဘိလီၤ. အဝဲအဃိသတးန့ၣ်န့ၣ် ယသရၣ်လၢအဒုးဒွဲၣ်ယၤန့ၣ် တဂၤနာ်က့န့ၣ် ယပာ်လုၢ်ပာ်ပှ့ၤအီၤ ခီဖျိလၢအဒုးဒွဲၣ်ယၤ အဒုးဒွဲၣ်နၤ ဒုးဒွဲၣ်ပှၤကၠိဖိ အဒုးဒွဲၣ်ပှၤမၤလိတၢ်ဖိအဃိသတးန့ၣ် ပှၤအါဂၤသိၣ်ထီၣ် ပကတဲလဲၣ် ပှၤအါဂၤသိၣ်ထီၣ်အတၢ်အိၣ်မူန့ၣ်လၢ တၢ်ဒုးဒွဲၣ်စံးအၢန့ၣ် အိၣ်ဝဲတပူၤန့ၣ်လီၤ. အဃိသတးန့ၣ် ပှၤမ့ၢ်တဒုးဒွဲၣ်နၤဘၣ်န့ၣ် နတသ့ၣ်ညါတၢ်မဲာ်ဆှးအလုၢ်အပှ့ၤဘၣ် ဒီးနတသ့ၣ်ညါစ့ၢ်ကီးဝဲဒၣ်နတၢ်ဂံၢ်စၢ်ဘါစၢ်ဘၣ်န့ၣ်လီၤ. အဝဲန့ၣ်ပှၤခံဂၤတဂၤလၢယပာ်လုၢ်ပာ်ပှ့ၤအီၤလၢယတၢ်အိၣ်မူပူၤ လၢအမ့ၢ်ဝဲယသရၣ်လၢပှၤဒုးဒွဲၣ်တၢ် ဒီးပှၤသၢဂၤတဂၤ လၢယပာ်လုၢ်ပာ်ပှ့ၤအီၤန့ၣ် မ့ၢ်ဝဲဒၣ်မတၤလဲၣ်န့ၣ် အဝဲန့ၣ်န့ၣ် ပှၤသၢဂၤတဂၤန့ၣ်မ့ၢ်ဝဲဒၣ် ပှၤလၢအပတြၢၤနၤလီၤ. ပှၤဖိသၣ်ဂ့ၤ, ပှၤသးပှၢ်ဂ့ၤ, ခိၣ်နၢ်မ့ၢ်ဂ့ၤ, ပှၤဖုလဲၣ်တဖုဂ့ၤလီၤ. လိၣ်ဘၣ်တၢ်စံးဒီးပတြၢၤလီၤ. သရၣ်တဂၤအံၤတမျိုး, ယသရၣ်ဂၤအံၤ, နမၤတၢ်ဘၣ်ဒီးပတြၢၤနၤ, ကမၣ်ဒီးပတြၢၤနၤ, ဘၣ်ဒီးပတြၢၤနၤ, အဂ့ၤဒီးပတြၢၤနၤ, တဂ့ၤဒီးပတြၢၤနၤ. အဃိသတးန့ၣ် အဝဲပတြၢၤတၢ်ဒ်အဃိသတးန့ၣ် ပှၤကိးဂၤဒဲးန့ၣ် လိၣ်ဘၣ်တၢ်စံးဒီးပတြၢၤအတၢ်ဂံၢ်တၢ်ဘါ. ပှၤကညီတနီၤနီၤန့ၣ် အဝဲပှၤမ့ၢ်တပတြၢၤဘၣ်န့ၣ် အဝဲပကတဲလၢ မၤတၢ်တမုာ်ဘၣ်ဒီးသိၣ်လီၤဘှံးသးလီၤတီၤယဲန့ၣ်အိၣ်. အဃိသတးန့ၣ် မ့မ့ၢ်ယၤန့ၣ် ယသရၣ်တဂၤန့ၣ်န့ၣ် ကနၤလီၤ. ဘၣ်မ့ၢ်ဂ့ၤ တဘၣ်မ့ၢ်ဂ့ၤ ပတြၢၤလီၤခဲလၢာ်လီၤ. နဒီးအါဘျီန့ၣ် အဘၣ်အိၣ်က့ၤ, တဘျီဘျီန့ၣ် အကမၣ်အိၣ်က့ၤလီၤ. အဝဲ ပှၤတဂၤ အဝဲကမၣ်လီၤဖးအသးဒီး အမါမ့ၢ်ကွၢ်မါတဂ့ၤဘၣ်အဃိသတးန့ၣ် အဲၣ်ဒိးမၤလီၤဖးအသးဒီး အဝဲလဲၤမၤဝဲဒၣ်တၢ်မနုၤလဲၣ်န့ၣ် လဲၤထ့ဝဲဒၣ်ကု, လဲၤထ့ဝဲဒၣ်ကုဒီး လဲၤထ့ပသ့ဝဲအခိၣ်န့ၣ် ပံတနံၤဖိလီၤ. ပံတနံၤဖိအခံန့ၣ်ဖးဒိၣ်က့ၤ. အဘျီန့ၣ် ဒွးဒဲးသးမံၤပှၢ်မ့ၢ်ဒုးဒွဲၣ်သးတကဲဒီးသးကဟးထီၣ်န့ၣ်, နာ်က့အမံၤပှၢ်နၤတၢ်တဲအံၤ ဖိမးအံၤနၤနထ့ကုတဒုဖးဂ့ၤညါ, ခီဖျိလၢနထ့ဒ်အံၤအဃိသတးန့ၣ်န့ၣ် အဝဲ ပဝံအီၣ်ဘုမ့ၢ်ဂ့ၤ ပဝံအီၣ်တၢ်မနုၤဂ့ၤ ပထူအတံၢ်လီၤလီၤမး တလိၣ်ကးဘၢလၢၤဘၣ်. ဒွးဒ်ပှၤတဂၤဒီးပတြၢၤသးလံ, ဃူကဒီးကျဲလီၤ. ဃူကဒီးကျဲန့ၣ် မၤဒ်လဲၣ်န့ၣ် ဃူကျဲန့ၣ် အဝဲ မၤဝဲအသီတမျိုး ထ့ကကု ထ့ပသ့ဝဲအခိၣ်သးဃံဖးလဲၢ်ယံၤဘျီန့ၣ် အခံန့ၣ်ပံတနံၤလီၤ. အဝဲန့ၣ် အမံၤပှၢ်ဝံထီၣ်ခံ အံၤ တဲဖိမးန့ၣ် ထ့ကုဒုဂ့ၤညါ, တဲမနုၤဃိလဲၣ် တဲဝဲ, တဲဝဲဒၣ်ပမူဝံအီၣ်တၢ်ဒိတၢ်လၣ်န့ၣ် ခီပညီတၢ်ဒိတၢ်လၣ်န့ၣ် တကးချံကးနိလၢၤဘၣ်မး. အဝဲန့ၣ် ပှၤတဂၤမၤက့ၤဝဲတဘၣ်လီၤဒီး အိၣ်ထံပတြၢၤနၤ အဃိသတးန့ၣ် ပှၤတဂၤဒီးကဘၣ်က့ၤအဲၣ်က့ၤဝဲအမါလီၤ. အဃိသတးန့ၣ် တၢ်ပတြၢၤအလုၢ်အပှ့ၤ ဆူမဲာ်ညါထံၣ်န့ၣ် ပှၤလၢကွၢ်ဒိနၤ, ပှၤတဂၤန့ၣ် နကၠိသရၣ်, ပသရၣ်တဂၤန့ၣ်တမျိုး, အဒိပတဲလၢပသရၣ်ဘျီန့ၣ် ပှၤလၢသိၣ်လိပှၤ ပှၤသိၣ်လိပှၤလၢ တၢ်မနုၤတၢ်မနုၤတၢ်မနုၤကိးမံၤဒဲးန့ၣ် ပတဲလၢပသရၣ်လီၤမး. နသိၣ်လိပှၤန့ၣ် အဝဲတုၤလၢသိၣ်လိနၤဘျီန့ၣ် တကနၣ်ဃုာ်လၢၤနၤဘၣ်, ကွၢ်ဒိနၤလီၤ. ပှၤတဂၤအံၤန့ၣ်မ့ၢ် အတၢ်လဲၤထီၣ်လဲၤထီအိၣ်ဧါတတဲနၤ, တအိၣ်ဧါတတဲနၤ, အဘၣ်ဧါတတဲနၤ, အတဘၣ်ဧါတတဲနၤ, အဝဲန့ၣ် အိၣ်ဒံးဂၤဒ်န့ၣ်တဂၤ, ဒီးကၠိသရၣ်ဒ်န့ၣ်တဂၤ သရၣ်သမါဒ်န့ၣ်တဂၤန့ၣ် ဘၣ်မနုၤလၢအကွၢ်ဒိပှၤဒ်န့ၣ်လဲၣ်န့ၣ်, ခီဖျိလၢအဝဲန့ၣ် နာ်န့ၢ်ပဝဲပှၤသူၣ်ဘီၣ်သးစၢ် နာ်န့ၢ်ပဝဲ ပှၤကၠိဖိသ့ၣ်တဖၣ်လၢလၢပှဲၤပှဲၤလၢ ဒ်အဝဲမၤသ့အသိးန့ၣ် ပှၤသ့ၣ်တဖၣ်အံၤမၤသ့လီၤ. စုခံခီ မ့ၢ်ခံခီ နၢ်ခံဘ့ၣ် ဒီးအဝဲန့ၣ် စုခံခီ နၢ်ခံခီ ဒ်သိးသိးခဲလၢာ်လီၤ. အဃိသတးန့ၣ် တၢ်လၢသးမၤသ့န့ၣ် အဝဲမၤသ့လီၤ. အဃိသတးန့ၣ် အဝဲ ခီပညီန့ၣ် တလိၣ်တဲအါလၢၤဘၣ်မး တုၤလၢသိၣ်လိဝံၤလီၤန့ၣ် အဝဲနာ်န့ၢ်ဝဲခဲလၢာ်အဃိသတးဒီး အဝဲ ပကတဲလၢ အဝဲန့ၣ် ခီပညီနာ်န့ၢ်ဝဲခဲလၢာ် အဃိသတးန့ၣ် တတဲအါတဲစှၤလၢၤဒီး တနုာ်လီၤဆူၣ်သ့ၣ်ကီးအသးဘၣ်. အဝဲန့ၣ်ဒီးမ့ၢ် တၢ်တခါလၢ အဝဲန့ၣ်သရၣ်အဂၤတဂၤ လၢယအဲၣ်ဒိးစံးဒီးပတြၢၤက့ၤအီၤ ခီဖျိလၢနာ်အီၤပှၤအဃိသတးန့ၣ် တဲဆူၣ်လၢၤပှၤဘၣ်. ဒီးပှၤယဲၢ်ဂၤတဂၤန့ၣ် ကလဲၣ်န့ၣ် အဝဲပှၤတဂၤန့ၣ် အဝဲကွၢ်လီၤနၤတဘျါလီၤ. နမၤလံာ်မ့ၢ်တဘၣ်န့ၣ် လီၤထိးလီၤပျၢ်နၤထဲ, နမၤတၢ်မ့ၢ်တဘၣ်န့ၣ် လဲၤတဲနၤဖဲန့ၣ်ထဲ, နမၤတၢ်မ့ၢ်တကဲထီၣ်န့ၣ် လဲၤမၤကဲထီၣ်န့ၢ်နၤ. ဒီးသရၣ်တဂၤအံၤခီန့ၣ် အဝဲ မ့ၢ်ပှၤလၢအဝဲကွၢ်ဟုၣ်ကွၢ်စူၣ်နၤထီဘိလီၤ. ဒီးသရၣ်တဂၤန့ၣ် ထီဘိန့ၣ် အဝဲကပတြၢၤနၤကအိၣ်က့ၤ, ကဟ့ၣ်ကူၣ်နၤန့ၣ်ကအိၣ်က့ၤ, ဒီးအဝဲန့ၣ် ပှၤလၢအကဒုးဒွဲၣ်နၤန့ၣ်ကအိၣ်က့ၤ, ပှၤလၢတဘျီဘျီန့ၣ်ကွၢ်ဒိနၤကအိၣ်က့ၤမး. နန့ၣ်တၢ်မ့ၢ်ကဲထီၣ်လိၣ်ထီၣ်န့ၣ် အဝဲတမၤဆူၣ်နၤဘၣ်. နမ့ၢ်တုၤလၢ နတၢ်တကဲထီၣ်လိၣ်ထီၣ်လၢၤဘျီန့ၣ် အဝဲလဲၤမၤဘၣ်န့ၢ်က့ၤနၤန့ၣ်လီၤ. တၢ်လၢယအဲၣ်ဒိးတဲဝဲဒၣ်လၢ ကၠိသရၣ်မုၢ်နံၤ ဟီၣ်ခိၣ်ဒီဖျၢၣ်အမုၢ်နံၤ တနံၤညါအံၤန့ၣ် ပသရၣ်သမါယဲၢ်ဂၤ ပသရၣ်သမါယဲၢ်ဂၤ လၢအတပူၤဒီးပတၢ်အိၣ်မူ အတပူၤဒီးပတၢ်လဲၤခီဖျိ အတပူၤဒီးပတၢ်ဖံးလိမၤဒိးယဲၢ်ဂၤအံၤန့ၣ် ပှၤတနီၤနီၤဒုး တဲဝဲအံၤ ယသရၣ်တဂၤန့ၣ်တီၢ်တၢ်ဆူၣ်, ယသရၣ်တဂၤန့ၣ်ကလးတၢ်ဆူၣ်, ယသရၣ်တဂၤန့ၣ်အ့န့ဆူၣ်, ယသရၣ်တဂၤန့ၣ်ဒုးဒွဲၣ်တၢ်ဆူၣ်, ယသရၣ်တဂၤန့ၣ် ယမုၢ်ကမၣ်ဒီးတတဲယၤ တဘၣ်ဒီးတဲ, ဒီးယသရၣ်န့ၣ်မး အတီၢ်ဖုၣ်န့ၣ် ယဟ့ၣ်ကူၣ်ယၤလဲၤလဲၤ, နာ်က့ဟီန့ၣ် မ့မ့ၢ်ယၤဟီန့ၣ် ပှၤခဲ ခီပညီန့ၣ် ပှၤယဲၢ်ဂၤအံၤပာ်ဖှိၣ်ဒီးသးအဃိသတးန့ၣ်န့ၣ် ပကဲထီၣ်ပှၤကညီ, ခီဖျိလၢပန့ၢ်ဘၣ်က့ၤဝဲဒၣ် တၢ်ဘျုးတၢ်ဖှိၣ်န့ၣ် ခီဖျိလၢတၢ်ပှၤယဲၢ်ဂၤအံၤအဃိလီၤ. မ့တမ့ၢ်လၢပှၤယဲၢ်ဂၤဒိန့ၣ် မ့ၢ်အိၣ်လီၤထံဟ့ၣ်ကူၣ်နၤဒီး တဖံးကမၤစၢၤနၤ, တဒုးဒွဲၣ်နၤ တြီၤနဟ့ၣ်ကူၣ်နၤလဲလဲ နတၢ်ကဲထီၣ်တကဲထီၣ်အတိၢ်ဝဲတဘၣ်ဘၣ်. ဒီးခံခါတခါန့ၣ် အိၣ်မ့ၢ်ဒုးဒွဲၣ်နၤလဲလဲဒီး ပှၤပတြၢၤက့ၤနၤမ့ၢ်တအိၣ်ဘျီဒီး နသးတဘုးယၤ, ဒီးပတြၢၤနၤလဲလဲဒီး ပှၤဒုးဒွဲၣ်နၤမ့ၢ်တအိၣ်ဒီး အဝဲ ပကတဲလၢ ပကတဲလဲၣ်, ပတြၢၤနၤလဲလဲဒီး ပှၤဒုးဒွဲၣ်နၤမ့ၢ်တအိၣ်န့ၣ် နတသ့ၣ်ညါလီၤနသးလၢနတၢ်ကမၣ်ယံၤဘၣ်. ဒီးအဝဲန့ၣ်န့ၣ် ပှၤလၢ အဝဲ ပကတဲလဲၣ်, ပှၤလၢအကွၢ်ဒိးနၤန့ၣ် ပှၤကွၢ်ဒိးနၤမ့ၢ်တအိၣ်ဘၣ်ဒီး ပှၤတဂၤလၢအလဲၤမၤစၢၤမ့ၢ်နၤဝဲန့ၣ် နတသ့ၣ်ညါလီၤနသးလၢ အဝဲန့ၣ် နကကဲထီၣ်သရၣ်က့ၤလၢအဂ့ၤဘၣ်, ဒီးနတသ့ၣ်ညါလီၤနသးလၢနကကဲထီၣ်ခိၣ်နၢ်စ့ၢ်ကီးဘၣ်. ဒီးအဝဲန့ၣ်န့ၣ် မ့ၢ်ကွၢ်ဒိးကနၤ မ့ၢ်ကွၢ်ဒိးကဒီးနၤဒီး မ့ၢ်တမၤစၢၤနၤန့ၣ် တကဲထီၣ်စ့ၢ်ကီးဘၣ်. တၢ်ဂ့ၢ်သ့ၣ်တဖၣ်န့ၣ်န့ၣ် ပဘၣ်ပာ်ဖှိၣ်အီၤခဲလၢာ်. ဒ်န့ၣ်အသိးန့ၣ် ပတဲလၢ ပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်န့ၣ် မုၢ်မဆါတနံၤညါအံၤန့ၣ် ပထံၣ်ဘၣ်ဝဲဒၣ်ပှၤအါဒံအါဂၤလီၤ. ပှၤအိၣ်ဝဲဒၣ်တနီၤနီၤန့ၣ် တဲပှၤကညီဂ့ၤ နပှၤတဲအီၤတဂ့ၤဘၣ်. အဃိသတးန့ၣ် ဒ်သိးလၢပကဂ့ၤထီၣ်အဂီၢ်, ဒ်သိးလၢပကတုၤလၢပဖီတၢၣ်အဂီၢ်န့ၣ် တၢ်ပသရၣ်ယဲၢ်ဂၤန့ၣ်ကဘၣ်အိၣ်လီၤ. ပှၤဒုးဒွဲၣ်ပှၤန့ၣ်ကဘၣ်အိၣ်, ပှၤပတြၢၤပှၤန့ၣ်ကဘၣ်အိၣ်, ပှၤဟ့ၣ်ကူၣ်ပှၤန့ၣ်ကဘၣ်အိၣ်, ပှၤကွၢ်ဒိးပှၤန့ၣ်ကဘၣ်အိၣ်, ဒီးအဝဲန့ၣ် ပှၤလၢအမၤကဲထီၣ်န့ၣ် တၢ်လၢပမၤတကဲထီၣ်, တၢ်လၢပမၤတဘၣ်သ့ၣ်တဖၣ်န့ၣ် မၤန့ၢ်ပှၤန့ၣ်ကဘၣ်အိၣ်စ့ၢ်ကီး. အဝဲန့ၣ်မ့ၢ်ဒၣ် တၢ်လၢယပာ်လၤပာ်ကပီၤက့ၤဝဲ ယသရၣ်လၢ ယမၤလိဘၣ်တၢ်လၢ စးထီၣ်လၢယထီၣ်ကါအီၤထံဒီးတုၤလၢယဖျိနွံတီၤ တစုန့ၣ် အဝဲယသရၣ်အိၣ်ယဲၢ်ဂၤ လၢဆှၢယၤတုၤလၢမုၢ်မဆါတနံၤညါလီၤ. အဃိသတးန့ၣ် မ်သရၣ်သမါသ့ၣ်တဖၣ်အံၤ ပပာ်လုၢ်ပာ်ပှ့ၤအီၤကိးဂၤဒဲး, တဂၤလၢအလီၢ်ကျဲဒၣ်ဝဲဒိးဆံးပြံသးခဲလၢာ်န့ၣ် ကမ့ၢ်ဒၣ်တၢ်ကဲဘျုးကဲဖှိၣ်လၢပှၤလၢခံတစိၤအဂီၢ်, ဒီး ပှၤလၢအကဟဲလၢ ကတီခိၣ်ရိၣ်မဲဆူညါတစိၤအဂီၢ်န့ၣ် မ့ၢ်ဒၣ်ပှၤတဖၣ်အံၤလီၤ. သုးမ့ၢ်ဂ့ၤ, ပဒိၣ်မ့ၢ်ဂ့ၤ, အဝဲန့ၣ် သုးမ့ၢ်ဂ့ၤ ပဒိၣ်မ့ၢ်ဂ့ၤ, တၢ်ဘူၣ်တၢ်ဘါခိၣ်နၢ်မ့ၢ်ဂ့ၤန့ၣ် အတပူၤဒၣ်သရၣ်ဘၣ်, အကဘၣ်အိၣ်ဒၣ်သရၣ်လီၤ. တၢ်လၢ ယသးန့ၣ် ပကတဲတၢ်ညၣ်န့ၣ်မ့ၢ် တၢ်ညၣ်န့ၣ်မ့ၢ် ဘဲထဲလဲၣ်ဘဲဘဲ တပူၤဒီး တၢ်ညၣ်န့ၣ် အဘဲထဲလဲၣ်ဘဲဘဲဘၣ်ဆၣ်သနာ်က့န့ၣ် အတပူၤဒီး အဝဲန့ၣ် ယသးဘၣ်. ဒ်န့ၣ်အသိး တၢ်လၢဃ့ၢ်န့ၣ် အနုာ်ထဲလဲၣ်နုာ်န့ၣ် အတပူၤဒီးလၢၢ်သူဘၣ်. ပှၤကညီန့ၣ် အဖျဲးထဲလဲၣ်ဖျဲးဖျဲးန့ၣ် အတပူၤဒီး အဝဲန့ၣ် ပကတဲပှၤကညီန့ၣ် အဖျဲးထဲလဲၣ်ဖျဲးဖျဲးနာ်က့န့ၣ် အတပူၤဒီး အသရၣ်ဘၣ်မး. အသရၣ်မ့ၢ်တအိၣ်န့ၣ် ကဖျဲးမစးဒၣ်ဝဲ အမၤတၢ်တဘၣ်နီတမံၤဘၣ်. အဃိသတးန့ၣ်ဒီး မ့ၢ်ဒၣ်တၢ်လၢယအဲၣ်ဒိးတဲယပာ်လုၢ်ပာ်ပှ့ၤက့ၤဝဲဒၣ် ယခိၣ်ယနၢ်ယသရၣ်သမါလၢယတၢ်အိၣ်မူအပူၤ ကိးဂၤဒဲးန့ၣ်လီၤ. တၢ်ဘျုး.